တနံၤညါဒုးကဲဝဲဒၣ် မုၢ်ဒဲးနံၤနၤဝဲ, မုၢ်ဒဲးနံၤ လၢကီၢ်လီၤဝါကျိာ်ဒုး Sunday မ့ၢ်နီၤ. အဝဲန့ၣ် တနံၤညါမုၢ်ဒဲးနံၤ သလ့ၤလါလီၤဝဲဒၣ် ပှဲၤသီလဲၣ် ယကကွၢ်န့ၢ်သုလဲၣ်. တနံၤညါမုၢ်ဒဲးနံၤ လၢအမ့ၢ်ဝဲဒၣ်မုၢ်ဒဲးနံၤ Sunday သလ့ၤလါလီၤဝဲဒၣ် 14 သီနီၤ, သလ့ၤလါလီၤဝဲ 14 သီ. သလ့ၤလါလီၤဝဲ 8 သီ, သလ့ၤလါလီၤဝဲ 8 သီ 14 သီဝဲလဲၣ်. တနံၤညါမုၢ်ဒဲးနံၤ သလ့ၤလါလီၤဝဲဒၣ် 8 သီ, လါ January 19 သီ, လၢမ့ၢ်ဝဲ Sunday 2025 မ့ၢ်နီၤ. မ့မ့ၢ်လၢပှၤကညီနံၣ်အီၤဒုန့ၣ် မုၢ်ဒဲးနံၤ သလ့ၤလါလီၤဝဲဒၣ် 8 သီ, 1794 မ့ၢ်နီၤ. အဝဲန့ၣ်တနံၤညါအံၤ ယကတဲအါထီၣ်န့ၢ်သုဘၣ်ဃးလၢ အံၣ်စရ့လးဒီး Palestine တၢ်ဂ့ၢ်န့ၣ်, အံၣ်စရ့လး Palestine ဒု ဒ်သိးပှၤဂၤသ့ၣ်ညါလီၤ. အ့ၣ်လိာ်သးဝၢ်လိာ်သးဒု န့ၢ်နံၣ်လၢကထိကထိလံန့ၣ် နာ်က့တၢ်ဂ့ၢ်န့ၣ်တကတၢၢ်ဘၣ်. တၢ်ဂ့ၢ်ကီလၢအံၣ်စရ့လးဒီး Palestine ဘၣ်ကွၢ်ဆၢၣ်မဲာ်န့ၣ် တၢ်အဲၣ်တၢ်ကွံတအိၣ်ဘၣ် ခံဒူၣ်န့ၣ် တၢ်အဲၣ်တၢ်ကွံတအိၣ်ဘၣ် တၢ်ဟ့ၣ်ခီဟ့ၣ်နီၤလိာ်သးဒီးတအိၣ်က့ဘၣ်. တၢ်အဝဲဒၣ်ခီမီ တၢ်ဂ့ၢ်ကီလၢအိၣ်တ့ၢ်ခါအံၤန့ၣ် မ့ၢ်ဒၣ်လၢ Palestine န့ၣ် အဲၣ်ဒိးအိၣ်ဒီးကစၢ်ကီၢ်လီၤဆီဒၣ်ဝဲ အံၣ်စရ့လးအီၤဒုတပျဲဘၣ်. အံၣ်စရ့လးအီၤဒုန့ၣ် အဲၣ်ဒိးဝဲဒၣ်လၢ Palestine ကီၢ်န့ၣ် ကကဲထီၣ်တၢ်ခဲလၢာ်လီၤဒၣ်န့ၣ်လဲၣ်မး. ခီမီထံဂ့ၢ်ကီၢ်ဂ့ၢ် ထံဂ့ၢ်ကီၢ်ဂ့ၢ်အတၢ်ဂ့ၢ်ကီမးဝဲ. ခီမီနီၢ်ကီၢ်န့ၣ် အမ့ၢ်ဆှီးဝဲဒၣ်တဂၤနီတဝာ်ဒီး ယဆိကမိၣ်အံၣ်စရ့လး Palestine တၢ်ဂ့ၢ်န့ၣ် ဘှးရှဲသးဖးယံာ်လံမး ခီဖျိလၢ အဝဲအံၣ်စရ့လးအီၤဒုဒီး အဝဲတဆှီးယဲၢ်ဘၣ်. Palestine အီၤဒုဒီးတဆှီးယဲၢ်ဘၣ် တဲန့ၣ် အဃိန့ၣ် Palestine ဒီးမ့ၢ်အိၣ်လၢအံၣ်စရ့လးတၢ်ပၢတၢ်ပြးဖီလာ်ပူၤဒီး တူၢ်လိာ်က့ၤဒီး ကိးလီၤဝဲကိးလၢ integration ဒီး ဝံၤက့လီၤမး မၤဝဲဒီးမၤဝဲတကဲက့ဘၣ်. အံၣ်စရ့လးအီၤဒုဒီး ပှၤလီၢ်ကီၢ်က့ၤထံလီၢ်ကီၢ်ကီၢ်ဒီး တဲလိာ်သးလၢဘၣ်ဘၣ်နၢ်ကုဒီး မၤနမၤနၤဖဲန့ၣ် ယမၤနၤဖဲန့ၣ် ပှၤသးပှၢ်တဲဝဲဒၣ် တၢ်ဒိၣ်အနီၢ်တၢ်ဆံးအီၣ်ပံမ့ၢ်မၤန့ၣ်ဒီး ဝံၤက့လီၤ တမၤဝဲက့ဘၣ်. မၤဝဲတကဲနီၤလီၤဒီး အိၣ်လၢဘၣ်အ့ၣ်လိာ်သး ဝၢ်လိာ်သးဘၣ် မၤသံမၤဝီလိာ်သး ဒုးလိာ်သးယၤသးလဲၤလူၤတုၤကဲတကတၢၢ်ဘၣ်ဒၣ်န့ၣ်. အဃိန့ၣ်ဒီးလၢတၢ်ဒုးတၢ်ယၤဒု စးထီၣ်လၢ အဝဲ Palestine ကိးဝဲဒၣ်လၢ Hamas တဒူၣ်န့ၣ် လဲၤနုာ်လီၤလၢအံၣ်စရ့လးကီၢ်ပူၤဒီး လဲၤဖီၣ်ဝဲဒၣ်ပှၤအံၣ်စရ့လးအဖိမ့ၢ်ဂ့ၤ မၤသံမ့ၢ်တုၤလၢခဲအံၤန့ၣ် အတၢ်ဂ့ၢ်န့ၣ် ပတဲမးလၢတကတၢၢ်ဘၣ်. ဘၣ်ဆၣ်သနာ်က့ဒီး ဖဲလါ January ဖဲ 2025 အံၤဒီး လၢအံၣ်စရ့လးဒီး Palestine ဘၢၣ်စၢၤန့ၣ် မၤန့ၢ်ဝဲတၢ်သးလီၤပျီလၢကပတုာ်ဝဲတၢ်ခး လၢတၢ်ကပတုာ်တၢ်ခးဝဲန့ၣ် အတၢ်ပတုာ်တၢ်ခးဝဲန့ၣ် အိၣ်သၢပတီၢ် ကိးဝဲဒၣ် three phase န့ၣ်. တၢတပတီၢ်န့ၣ် စးထီၣ်ဖဲလါ January 19 သီအံၤန့ၣ် တၢတပတီၢ်န့ၣ် အဝဲအတၢတပတီၢ်လီၤ တဲဆိဝဲန့ၣ်လၢခံပတီၢ်သၢတပတီၢ်ဒုး အတတဲဝဲဒံးဘၣ်. အမၤဆိဝဲဖဲအဝဲတဲဝဲတၢ်ပတုာ်တၢ်ခးန့ၣ် အိၣ်သၢပတီၢ်လီၤ. တၢတပတီၢ်ဒုးန့ၣ် ကွဲးဝဲဒၣ်န့ၣ် စးထီၣ်ဝဲဖဲ 19 သီန့ၣ် တၢတပတီၢ်န့ၣ် ပှၤ Palestine န့ၣ် အကဘၣ်ပျၢ်လီၤက့ၤဝဲဒၣ်ပှၤအံၣ်စရ့လးဖိလၢအလဲၤဖီၣ်န့ၢ်ဝဲဒၣ်န့ၣ် တနွံန့ၣ်သၢဂၤ တနွံန့ၣ်သၢဂၤ တနွံသၢဂၤ တုၤလၢလါ အဝဲ လါ March ထီၣ်န့ၣ် အဝဲန့ၣ်အီၤဒုးန့ၣ် လၢပှၤ Palestine တဂၤဟီဖီခိၣ်ခီဒုးန့ၣ် အံၣ်စရ့လးဟီဒုးန့ၣ် အဝဲကဘၣ်ပျၢ်လီၤဝဲဒၣ် ပှၤ Palestine ဖိန့ၣ် ပှၤအံၣ်စရ့လးတဂၤန့ၣ် အံၣ်စရ့လးကဘၣ်ပျၢ်လီၤဝဲ Palestine ဖိန့ၣ် 30, တဂၤန့ၣ်အဂၤ 30 မး ခီမီခီလဲၤဝဲယၤန့ၣ် ခီမီန့ၣ် လၢပှၤ Palestine လၢ Hamas န့ၣ် ကပျၢ်လီၤက့ၤဝဲပှၤအံၣ်စရ့လးန့ၣ်တဂၤ, လၢပှၤအံၣ်စရ့လးဖိတခီန့ၣ် လၢအဖီၣ်ဝဲဒၣ်ချုးဝဲဒၣ်ပှၤ Palestine ဖိသ့ၣ်တဖၣ်န့ၣ် ကဘၣ်ပျၢ်လီၤဝဲဒၣ်အဂၤ 30, ဒီးမဟါအီၤဒုးန့ၣ် ဖဲမဟါ 19 သီန့ၣ်ဒီး Hamas န့ၣ် ပျၢ်လီၤက့ၤဝဲဒၣ်ပှၤအံၣ်စရ့လးဖိ လၢအလဲၤဖီၣ်န့ၢ်ဝဲသ့ၣ်တဖၣ်န့ၣ်သၢဂၤ, ဒီးလၢအံၣ်စရ့လးခီဒုးန့ၣ် ပျၢ်လီၤကဒါဝဲဒၣ်ပှၤ Palestine ဖိန့ၣ်အဂၤ 90, မ့ၢ်လၢတဂၤန့ၣ်အဂၤ 30 ဒီးတၢ်န့ၣ်မၤဝဲယၤန့ၣ် တဂၤဂၤန့ၣ် တဂၤန့ၣ်အဂၤ 30 န့ၣ် 90 ဒီး ကိးနွံဒဲးလီၤ တနွံန့ၣ် ပှၤကမၤဘၣ်ကဘၣ်မၤဝဲဒၣ်တုၤလၢပှဲၤထီၣ်အဂၤ 30 မး ဝဲဒၣ် Palestine ဟီဒုးန့ၣ် ကဘၣ်ပျၢ်လီၤက့ၤဝဲဒၣ်ပှၤအံၣ်စရ့လးဖီၣ်ဝဲချုးန့ၣ် အဂၤ 30, မ့ၢ်လၢဘျီဒုးလၢ ဘၣ်ယၤလၢမ့မ့ၢ်လၢ Palestine ဟီဒုးန့ၣ် အဝဲဝဲ အံၣ်စရ့လးကဘၣ်ပျၢ်လီၤက့ၤအဂၤ 1000 ဘျဲၣ်မး, အဂၤ 1000 ဘျဲၣ် ဘၣ်မနုၤလဲၣ် တဂၤန့ၣ် နဆိကမိၣ်ဝဲတဂၤန့ၣ်အဂၤ 30 မး, အဂၤ 10 န့ၣ် 300 လံမး, အဂၤ 10 န့ၣ် 300, အဂၤ 30 န့ၣ် 900 မးနီၤ, ပတဲထီၣ်ဘးလၢ 900 တဲဝဲဒၣ်န့ၣ် 1000 ဘျဲၣ်ညါသီဝဲယၤန့ၣ်, အဝဲဒၣ် 900 မး ကဘၣ် 900 တဂၤန့ၣ် 30, အဂၤ 10 န့ၣ် 300, အဂၤ 30 န့ၣ် 900, အဝဲန့ၣ် အံၣ်စရ့လးန့ၣ် ကဘၣ်ပျၢ်လီၤဝဲဒၣ်ပှၤ Palestine န့ၣ် အဂၤ 900, မ့မ့ၢ်လၢပှၤ Palestine န့ၣ် ကဘၣ်ပျၢ်လီၤဝဲပှၤအံၣ်စရ့လးဖိန့ၣ် အဂၤ 30, တဂၤန့ၣ်အဂၤ 30, ဒီးတၢ်ဂၤဝဲန့ၣ် တၢ်ဝဲန့ၣ်မ့ၢ်ဝံၤမးဒီး ကလဲၤဝဲဆူညါတပတီၢ်ဒီး ကလဲၤဝဲလၢ phase 2 ကိးဝဲဒၣ်. အဃိန့ၣ်ဒီး တမ့ၢ်ထဲလၢတၢ်ပျၢ်လီၤတခါဘၣ် အဝဲဒီး ဖဲတၢ်မၤဝဲတၢ်ပတုာ်တၢ်ခးဆၢကတီၢ်ဝဲဒီး ခံခွါယါပၤန့ၣ် အဝဲကဘၣ်ပျုၢ်တၢ်ခး, ဒီးပှၤအံၣ်စရ့လးဖိအသုးလၢအိၣ်ဒၣ်လၢကါစၣ်လၢ အဝဲပလးစတၢ်ဟီၣ်ကဝၤသ့ၣ်တဖၣ်န့ၣ် လီၤဆီဒၣ်လၢအိၣ်လၢကမျၢၢ်ဒီဒူၣ်ဒီထၢအကျါသ့ၣ်တဖၣ်န့ၣ် ပှၤအံၣ်စရ့လးဖိသုးန့ၣ် ကဘၣ်ဟးထီၣ်ဝံၤ, တမ့ၢ်လၢဟးထီၣ်လၢကၠီပျီဘၣ်မးနီၤ, ဟးထီၣ်လၢကိးဝဲဒၣ် ခီမီတၢ်လီၢ်လၢကမျၢၢ်အိၣ်အါအါလၢကိး populate ထံဖိကီၢ်ဖိကမျၢၢ်ပှၤဒူၣ်ဝဲၢ်အိၣ်အါတၢ်လီၢ်န့ၣ် အံၣ်စရ့လးသုးဝဲန့ၣ် ကဘၣ်ဟးထီၣ်ဝံၤ, ခီမီန့ၣ် ကဘၣ်ဟးထီၣ်က့ၤတၢ်လီၢ်လၢကမျၢၢ်အိၣ်စှၤအိၣ်စှၤကစၢ်လီၢ်န့ၣ် ဝံၤမးဒီးလဲၤဆူညါတပတီၢ်မးနီၤ. အဝဲန့ၣ်အတၢ်မ့မ့ၢ်လၢအတၢ်ဟီန့ၣ် တၢတပတီၢ်န့ၣ် မၤဝဲမ့ၢ်လၢထီၣ်ပှဲၤထီၣ်မးဒီးကလဲၤဆူညါဆူခံပတီၢ်, ခံပတီၢ်မ့ၢ်လၢထီၣ်ပှဲၤထီၣ်ဒီးကလဲၤဆူညါဒီးသၢတပတီၢ်မး တၢ်လဲၤညါန့ၣ် နာ်က့ဒီးပှၤခိးကွၢ်ဖဲတၢတပတီၢ်န့ၣ် မၤလၢထီၣ်ပှဲၤထီၣ်ဒီးပတဲတဘၣ်, နခဲခဲဒီးစးထီၣ်သးလံ ဒီး ပှၤပလးစတၢ်ပျၢ်လီၤက့ၤဝဲပှၤအံၣ်စရ့လးဖိန့ၣ်သၢဂၤ, ဒီးမ့မ့ၢ်လၢအံၣ်စရ့လးခီန့ၣ် ပျၢ်လီၤက့ၤဝဲပှၤပလးစတၢ်ဖိန့ၣ် အဂၤ 90, အဝဲန့ၣ် ဘၣ်ဃးလၢအံၣ်စရ့လးဒီးပလးစတၢ်တၢ်ဂ့ၢ်, အဃိန့ၣ်ဒီး ဘၣ်ဃးလၢတၢ်ဂ့ၢ်ခါန့ၣ် ယအဲၣ်ဒိးတဲယၤလဲၣ်န့ၣ် ခီဖျိလၢပှၤခံဒူၣ်အဲၣ်ဒုးလိာ်သးန့ၣ် တမ့ၢ်လၢတၢ်ဘူၣ်တၢ်ဘါတၢ်ဂ့ၢ်ဘၣ်. အဝဲန့ၣ်မ့ၢ်ဒၣ်လၢပှၤတဒူၣ်တဒူၣ် ကိးလီၤကိးလၢ nation မး nation issue ဒၣ်ဝဲ ဘၣ်ဃးလၢကလုာ်ဒီးကလုာ်တၢ်ဂ့ၢ်ကီ, ခီမီန့ၣ် ပာ်ဖျါထီၣ်ဝဲလၢအိၣ်ဃုာ်လိာ်သးတသ့ဘၣ်, အိၣ်ဃုာ်အီၣ်ဃုာ်တသ့ဘၣ်, ကဘၣ်အိၣ်လီၤဆီလၢကစၢ်ကီၢ်ဒၣ်ဝဲလီၤ, အဝဲတဒူၣ်အီၤတတူၢ်ဃာ်ဘၣ်, အဝဲဒူၣ်တပျဲဘၣ်မး. အဃိန့ၣ်ဒီး လၢတၢ်ဂ့ၢ်ဝဲဖီခိၣ်န့ၣ် ပှၤသူဝဲဒၣ် အဝဲသူဝဲဒၣ် Red Cross မးနီၤ, Red Cross ကိးဝဲလၢ ICRC န့ၣ် သူဝဲဒၣ်လီၤ. ဒီးတဘျီလၢ်လၢ်လၢတၢ်မ့ၢ်ဟ့ၣ်က့ၤဝဲဒၣ် ပှၤပလးစတၢ်န့ၣ် မ့ၢ်ဟ့ၣ်က့ၤဝဲဒၣ် မ့ၢ်ဟ့ၣ်က့ၤဝဲဒၣ်ပှၤအံၣ်စရ့လးဖိန့ၣ် အဝဲဘၣ်လဲၤခီဖျိဝဲဒၣ် Red Cross, ပှၤကဲဝဲဒၣ်လၢပှၤအိၣ်လၢတၢ်ဘၢၣ်စၢၤလၢတၢ်ဒုးတၢ်ယၤမ့ၢ်ကဲထီၣ်လၢပှၤကျဲၤဃူကျဲၤဖိးတၢ်တဒူၣ်န့ၣ် Red Cross ဒီး ပှၤပလးစတၢ်ဖိန့ၣ် ဟ့ၣ်လီၤက့ၤဝဲဒၣ်ပှၤပလးစတၢ်, ပှၤပလးစတၢ်ဖိန့ၣ် ဟ့ၣ်က့ၤပှၤအံၣ်စရ့လးဖိဆူ Red Cross စုပူၤ, ဝံၤမးဒီး Red Cross န့ၣ် လဲၤဝဲဟ့ၣ်လီၤကဒါဆူပှၤအံၣ်စရ့လးစုပူၤ. အခီမီဒုၣ်ဒါခံဒူၣ်အံၤ ပှၤဒုၣ်ပှၤဒါခံဒူၣ်အတထံၣ်လိာ်သးလၢမဲာ်တကိးမဲာ်ဘၣ်. အဝဲန့ၣ် ထံၣ်သးလၢမဲာ်တကိးမဲာ်ဘၣ်န့ၣ် လၢတၢ်ဘၢၣ်စၢၤန့ၣ် ပှၤအိၣ်ယၤန့ၣ်မး. ဒီးလၢအဝဲန့ၣ် အဝဲဂဲၤဝဲဒၣ်လၢထံရူၢ်ကီၢ်သဲးန့ၣ် အဝဲန့ၣ်ဘၣ်ဃးဝဲဒၣ် diplomat, ဘၣ်ဃးလၢထံဂၤကီၢ်ဂၤဘၣ်ဘျးဝဲဒီဒူၣ်ဒီထၢလီၤ. အဝဲန့ၣ် နတၢ်ဝဲတၢ်ဒုးဝဲန့ၣ် တမ့ၢ်လၢ ကိးဃိန့ၣ် ပှၤတသူဝဲဒၣ်လၢ civil war ဘၣ်, ပှၤတကိးဝဲလၢထံလီၢ်ကီၢ်ပူၤတၢ်ဒုးတၢ်ယၤဘၣ်ဝဲ, အကဲဝဲဒၣ်ထံကီၢ်ပှၤတကလုာ်ဒီးတကလုာ်တၢ်ဒုးတၢ်ယၤ, ပကတဲမးလၢထံကီၢ်တဘ့ၣ်တဘ့ၣ်တၢ်ဒုးတၢ်ယၤန့ၣ်သ့ယ့ၢ်လီၤမး. အဝဲန့ၣ်မ့ၢ်တဒ်သိးပယီၤကီၢ်ဘၣ်. အဃိန့ၣ်ဒီး ပယီၤကီၢ်ဒုန့ၣ် အဝဲန့ၣ်လဲၤဝဲလၢထံလီၢ်ကီၢ်ပူၤတၢ်ဒုးတၢ်ယၤ, နဖီၣ်ယၤ ယဖီၣ်နၤ နဖီၣ်ယၤမ့ၢ်ချုးယမၤသံ, ယဖီၣ်နၤမ့ၢ်ချုးဒီးယမၤသံ, မ့ၢ်တမၤသံဘၣ်ဟီဒုဒီး ပျၢ်လီၤက့ၤက့ၤကဒါဝဲလၢကွၢ်လၢက့ၤဝဲဘၣ် အ diplomat တအိၣ်ဘၣ် ခီမီန့ၣ် ဘၣ်ဃးလၢထံဂၤကီၢ်ဂၤအတၢ် ပတဲလၢအဘၢၣ်စၢၤတအိၣ်ဘၣ်, တၢ်လၢကီၢ်ပယီၤဒု ပှၤအ့ၣ်လိာ်သးအိၣ်ဒၣ် ဟံၣ်ဖိဃီဖိတၢ်အ့ၣ်လိာ်သးလီၤမး. အဃိန့ၣ် အ diplomat တချုးတအိၣ်ဘၣ်. မ့မ့ၢ်လၢယသးလၢ အံၣ်စရ့လး ပလးစတၢ် အိၣ်ဒီး diplomat အိၣ်ဒီးထံဂၤကီၢ်ဂၤအဘၢၣ်စၢၤသ့ၣ်တဖၣ် အိၣ်ဒီးပှၤတၢ်ဘၢၣ်စၢၤလၢပှၤကျဲၤဃူကျဲၤဖိးတၢ်မ့ၢ်ဂ့ၤ, ခီမီလၢအကလဲၤထံၣ်လိာ်သးမ့ၢ်ဧါန့ၣ်တအိၣ်ဘၣ်. ဒီးပှၤလၢ အံၣ်စရ့လးဖီၣ်မ့ၢ်ချုးဝဲဒၣ်ပလးစတၢ်နာ်က့န့ၣ် ဖီၣ်ဃာ်ဝဲ, ဒီးပလီၤဝဲလၢဆိပူၤလီၤ. ပလီၤဝဲလၢဆိပူၤလီၤ. ဒီးမ့ၢ်နီၢ်ပှၤသုးဖိန့ၣ် တမ့ၢ်လၢအကနၣ်တၢ်သီၣ်သီကိးဂၤဒဲးဘၣ်. ဒီးတနီၤဒုဒီးပှၤဖီၣ်ချုးလၢတၢ်ဒုးပျီပူၤဒီးပှၤမၤသံမၤဆါဒုးအိၣ်လီၤ. တၢ်သ့ၣ်တဖၣ်အိၣ်ဒီးလၢပလးစတၢ်တပၤနာ်က့ ကန့ၣ်က့လီၤ Hamas န့ၣ်, Hamas နာ်က့န့ၣ် တမ့ၢ်လၢအကနၣ်တၢ်သိၣ်တၢ်သီအီၣ်ကျိၤအီၣ်ကျဲကိးဂၤဒဲးက့ဘၣ်. တဘျီတခီၣ်ဒီးချုးန့ၢ်ပှၤအံၣ်စရ့လးဖိလၢတၢ်မဲာ်ညါမ့ၢ်ဒီးမၤသံမၤဆါဝဲဒၣ် မၤဝဲဒ်န့ၣ်အိၣ်လီၤ. နာ်က့ဒီးဒုန့ၣ် မ့မ့ၢ်နီၢ်ကီၢ်လၢအတၢ်သိၣ်တၢ်သီလၢအမ့ၢ်မၤထွဲဝဲန့ၣ် ဘၣ်ဃးလၢတၢ်မၤသံမၤဆါန့ၣ် လ့ၤတက့ၤတဟ့ၣ်ဝဲခွဲးနီတခီဘၣ်. အဝဲန့ၣ် တၢ်မၤလၢမ့မ့ၢ်လၢတၢ်ဒုးပျီပူၤ နၤခးယၤခး နၤတယါယၤယါဂၤဒုတၢ်ဒုးဒွးတချုးဘၣ်. နာ်က့ပှၤတဂၤလၢနမ့ၢ်ချုးန့ၢ်အီၤဒီး တၢ်စုကဝဲၤတအိၣ်ဘၣ် တၢ်တအိၣ်နီတမံၤဘၣ်အီၤဒုဒီး ခီမီနတဘၣ်မၤသံဘၣ် နကဘၣ်ဖီၣ်အီၤ ဟဲက့ၤလီၤဒီး နကဘၣ်ပာ်လီၤဂၤလၢဆိပူၤ, ပာ်လီၤလၢဆိပူၤလီၤဒီး ခါမ့ၢ်ဘၣ်လီၤဒီး နကဘၣ်ဂဲၤလိာ်က့ၤလၢ diplomat လၢတၢ်တဲတကိးဂဲၤဖီခိၣ်ယါန့ၣ်မး ပှၤမၤဝဲယါန့ၣ်. အဝဲန့ၣ် မ့မ့ၢ်ပယီၤကီၢ်ဒု တၢ်ဒ်န့ၣ်ချုးအိၣ်ဘၣ်. နဖီၣ်ပယီၤမ့ၢ်ချုးဒီး ဝံၤလီၤ, ပယီၤဖီၣ်နတၢ်မ့ၢ်ချုးဒီးဝံၤလီၤ. နာ်က့ပမ့ၢ်ကွၢ်လၢပယီၤန့ၣ် တဘျီတခီၣ်န့ၣ် အအိၣ်ဒၣ်ဟီဒ်ပယီၤန့ၣ် လၢအပူၤကွံာ်န့ၣ် အဖီၣ်ပှၤကညီသုးချုးဒီဒူၣ်န့ၣ် အတမၤသံဝဲဘၣ် အက့ၤပၢလီၤဝဲလၢဆိပူၤယါန့ၣ်မး. နာ်က့လၢတၢ်ကဒုးအိၣ်ဒၣ်ဝဲတၢ်ဆီတလဲ တၢ်ကဆီတလဲလိာ်သးလၢခံခွါယၢ်ခွါယါဒု အတအိၣ်ဘၣ်. ဒ်သိးကီၢ်ပယီၤတၢ်ဂ့ၢ်လီၤမ့ၢ်လဲၣ်, ပှၤကီၢ်ပယီၤတၢ်ဂ့ၢ်န့ၣ် အကဲဝဲထံလီၢ်ကီၢ်ပူၤတၢ်ဒုးတၢ်ယၤ တၢ်အ့ၣ်လိာ်ဝါလိာ်အဃိဒီး တၢ်ဒ်န့ၣ်တချုးတအိၣ်ဘၣ်. မ့မ့ၢ်လၢပှၤမ့ၢ်ဂဲၤဆၢထၢၣ်ဒ်သိးလၢယတဲပူၤကွံာ်ယဲသိးလၢထံသဘျ့ကီၢ်သဘျ့ဒု အဝဲန့ၣ် အဝဲန့ၣ်ဘၣ်မၤယါန့ၣ်မး. ဒီးပှၤကညီမ့ၢ်ဂဲၤဆၢထၢၣ်လၢထံသဘျ့ကီၢ်သဘျ့ မ့ၢ်ဘူးဘၣ်ဒီးတၢ်သဘျ့ဒီး မ့ၢ်အိၣ်ဒီးကစၢ်ဟီၣ်ကဝီၤဒၣ်ဝဲလၢ ပၢဝဲန့ၣ်တက့တခီမ့ၢ်ဂ့ၤမး အဝဲန့ၣ် ပှၤဖီၣ်ပယီၤသုးမ့ၢ်ချုးန့ၣ် နတဘၣ်ဒုးကဲထီၣ်လၢကီၢ်သူလ့ၤသုးနီတဂၤဘၣ်. ပှၤသ့ၣ်တဖၣ်န့ၣ် အကဲဝဲဒၣ် POW ပတဲလၢ prisoner of war လီၤဝဲန့ၣ်. ခီမီန့ၣ် ဖီၣ်ပယီၤသုးမ့ၢ်ချုးမ့ၢ်ဂ့ၤန့ၣ် အဝဲန့ၣ် ကဘၣ်အိၣ်လၢဆိပူၤလီၤ. ပယီၤသ့ၣ်တဖၣ်န့ၣ် အခိၣ်ဒိၣ်ဂ့ၤ နၢ်လဲၢ်ဂ့ၤ နမၢအီၤတသ့နီတဂၤဘၣ်, နသူအီၤတသ့နီတဂၤဘၣ်, နကဘၣ်ဒုးအိၣ်လၢဆိပူၤလီၤ. နကဘၣ်ဒုးအီၣ်ဒုးအီၣ်မ့ၢ်ဒီး အံးထွဲကွၢ်ထွဲညါလီၤ. နာ်က့ဒီး ခါမ့ၢ်ဘၣ်အီၤဒုန့ၣ် နကဘၣ်ဆီတလဲက့ၤဝဲဒၣ်ဒီး အဒိပယီၤဖီၣ်ပှၤကညီသုးမ့ၢ်ချုးအီၤဒုဒီး အဝဲကဘၣ်ဒုးအိၣ်ဝဲလၢဆိပူၤမ့ၢ်ဧါ. ဒီးခါမ့ၢ်ဘၣ်ဒုးလၢပမ့ၢ်အိးထီၣ်ဝဲ diplomat တၢ်တဲတကိးမ့ၢ်ဒီး ပှၤသ့ၣ်တဖၣ်နကဘၣ်ဆီတလဲက့ၤအီၤယါန့ၣ်မး. အဝဲလၢထံကီၢ်တဘ့ၣ်တဘ့ၣ်အတၢ်ဒုးတၢ်ယၤဖီခိၣ်, ထံပှၤတကလုာ်တကလုာ်အတၢ်ဒုးတၢ်ယၤဖီခိၣ်န့ၣ် အလဲၤယါန့ၣ်မး. ခဲကဲအီၤဒု မ့မ့ၢ်လၢပယီၤကီၢ်ဒု တၢ်ဒ်န့ၣ်တချုးတအိၣ်ဘၣ်. နမ့ၢ်တကဲပသုးလၢနပာ်ဝဲ နဟဲက့ၤကဲလၢယအိၣ်အံၤ, ဟဲက့ၤကဲလၢယအိၣ်ဘျီဒီး ကဲတမုာ်ဘၣ်တနီၤ စံၣ်ဖျိးလွဲလွဲလွဲ ကတၢၢ်ကတၢၢ်တသ့ဘၣ် ယသးပယီၤကီၢ်တၢ်ဂ့ၢ် အဝဲအီၤဒုန့ၣ် အဝဲမၤဝဲဒၣ်လၢ diplomat လီၤတံၢ်လီၤဆဲးမး ယသး Israel Palestine န့ၣ် နာ်က့ဒုးပှၤခ့ဒူၣ်ဒီး အတအဲၣ်လိာ်သးနီတဒူၣ်ဘၣ်ဒီး တၢ်ဝံသးစူၤကျိသးတအိၣ်ယံၤဘၣ် အတစိာ်ဝဲနီတဂၤဘၣ်မး အဃိန့ၣ်ဒီးတၢတခါမး မ့မ့ၢ်လၢ second phase န့ၣ် ကွဲးဝဲဖဲန့ၣ် ယကကွၢ်ပၠးလဲၣ်န့ၣ် အဝဲဒၣ် အတကွဲးဝဲရှဲရှဲဘၣ်မ့ၢ်လဲၣ် အဝဲ ယအဃိန့ၣ် ယဖးန့ၢ်သုတန့ၢ်ဘၣ်အဃိန့ၣ် ယဖးန့ၢ်သုတအိၣ်ဘၣ်အဃိန့ၣ်ဒီး ယကဘၣ်ဃုကွၢ်န့ၢ်သုလၢပှၤတဲဝဲ ယဃုကွၢ်ထံၣ်ခၢၣ်ဘျုးခါညါမး ကွဲးဝဲတကုာ်လဲၣ်လဲၣ်အဃိန့ၣ်ဒီး first phase, second phase အဝဲဒၣ် အဝဲန့ၣ် phase 2, phase 2 န့ၣ် ကစးထီၣ်လၢလါ March 1 သီ ဝဲ Palestine တၢ်န့ၣ် ခီမီန့ၣ် အခိၣ်တိတကုာ်န့ၣ် မၤဝဲမ့ၢ်လၢထီၣ်ပှဲၤဒီး အံၣ်စရ့လးပျၢ်လီၤက့ၤဝဲဒၣ်ပှၤ Palestine အဂၤ 900, ပှၤ Palestine ပျၢ်လီၤက့ၤပှၤအံၣ်စရ့လးန့ၣ် အဂၤ 30, okay တၢ် first phase န့ၣ် လၢထီၣ်ပှဲၤထီၣ် တလံၣ်အီၣ်သးနီတဂၤလၢၤဘၣ် ဘျီန့ၣ် ကလဲၤဆူ second phase, second phase မ့ၢ်ဝံၤဒီး တအ့ၣ်လိာ်သးနီတဂၤဘၣ် ကလဲၤဆူ third phase မး ကလဲၤဆူညါတကုာ်ဒီး ခီမီအတၢ်ပတုာ်တၢ်ခးဝဲအိၣ်သၢကုာ်, တၢ ခံ သၢ အိၣ်ဝဲသၢကုာ်မး, အဝဲန့ၣ်တၢတကုာ်န့ၣ် စးထီၣ်ဝဲလၢ January 19 သီ, မ့မ့ၢ်လၢခံကုာ်တကုာ်န့ၣ် ကစးထီၣ်လၢလါ March ထီၣ် 1 သီ, အဝဲန့ၣ် ဒီးမ့မ့ၢ်လၢသၢကုာ်တကုာ်အံၤန့ၣ် ဘၣ်ယၤလၢလါ April မးနီၤ လၢလါ April 12 သီ သၢကုာ်တကုာ်န့ၣ် ကစးထီၣ်လါ April 12 သီမးနီၤ, အဝဲန့ၣ် မ့ၢ်လဲၤယဲန့ၣ်မး အဝဲန့ၣ် အဝဲန့ၣ်ဒီးပကဘၣ်ခိးကွၢ်ခါဆူညါဒီး ဒီးပှၤတဒူၣ်ဒုးဒီးပသ့ၣ်ညါတၢ်လီၤ အ့ၣ်လိာ်သးဆူၣ်နၤပှၤ, ယဆိကမိၣ်တၢ်န့ၣ် ကလဲၤတုၤလၢ သၢကုာ်တကုာ်အဂီၢ်ဒီး ကဘၣ်ကသါဟုနံၤဟုသးလီၤနၤ, ဆိကမိၣ်ဒီးဘၣ်ဘါထုဘၣ်ဘါယွၤလဲၣ်ကိၢ်လီၤခံခီယၢ်ခီဒီး ပှၤခံဒူၣ်ဒီး တမ့ၢ်လၢနာ်အီၣ်လိာ်သးန့ၣ် နာ်လီၤသးကဲဘၣ်, နချုးတစဲး ယမၤတစဲး မ့ၢ်ဝဲဒၣ်မ့ၢ်ချုးတစဲး မၤတစဲးလီၤ. အဃိန့ၣ်ဒီး ပကဘၣ်ခိးကွၢ်မး နတမံၤတမံၤဒီး ဖဲ 19 သီမး ခီဒီးစးထီၣ်ဝဲဒၣ်လံ အံၣ်စရ့လး အဝဲပှၤ Palestine ပျၢ်လီၤန့ၢ်က့ၤအသၢဂၤ, အံၣ်စရ့လးပျၢ်လီၤက့ၤ 90 ဘ့ၣ်န့ၣ်, အဝဲန့ၣ်ဘၣ်ဃးလၢ အဝဲဒၣ် အံၣ်စရ့လးဒီး Palestine တၢ်ဂ့ၢ်မး အဝဲန့ၣ် အပတုာ်တၢ်ခး, အပတုာ်တၢ်ခးန့ၣ် ဒီးမ့ၢ်ယၤအဝဲပတုာ်တၢ်ခးမၤလၢ diplomat လၢထံကီၢ်တဘ့ၣ်တဘ့ၣ်အဘၢၣ်စၢၤန့ၣ် အဝဲကျဲကရဲၣ်ကျဲၤဝဲ, ဒီးနမ့ၢ်ကွၢ်လၢ YouTube ပူၤ နမ့ၢ်ကွၢ်လၢတၢ်ကစီၣ်ပူၤဒီးလီၤဒီဒူၣ်ဒီထၢလံမးနီၤ, အဝဲန့ၣ်တဲပျး, ဒီးအဂၤတခါန့ၣ် က့ၤကဒါလၢကီၢ်ပယီၤတၢ်ဂ့ၢ်ဒီး ဖဲ တနံၣ်ညါအံၤဒုးလၢ အဝဲ Asia န့ၣ်မး Asia န့ၣ် ကီၢ်ဝဲဘ့ၣ် 10 န့ၣ် တနံၣ်ညါန့ၣ် ပျဲအဝဲဒၣ် Malaysia န့ၣ် ကဲထီၣ်ဝဲပၢၤလီၢ်ဆ့ၣ်နီၤမး နီၢ်ကီၢ်န့ၣ် ပယီၤလၢအပူၤကွံာ်န့ၣ် ပယီၤကဘၣ်ကဲအီၤပၢၤလီၢ်ဆ့ၣ်နီၤ ဘၣ်ဆၣ်န့ၣ် ခီဖျိလၢပယီၤကဒဲကဒဲအ့ၣ်လိာ်သးအဃိန့ၣ်ဒီး ပယီၤဒုးပှၤတဒုးကဲအီၤပၢၤလီၢ်ဆ့ၣ်နီၤဘၣ် ပှၤကၢၢ်တပျၢ်န့ၢ်က့ၤအီၤဒီး ပှၤမၢက့ၤလၢလါဝဲကဲဝဲပၢၤလီၢ်ဆ့ၣ်နီၤမးနီၤ, အဃိန့ၣ်ဒီးပယီၤဒုးန့ၣ် အဝဲကကဲဘၣ်က့ၤဝဲ Asia ဝဲ Asia ပှၤပၢၤလီၢ်ဆ့ၣ်နီၤ Asia မး ကမၤ Asia ပှၤပၢၤလီၢ်ဆ့ၣ်နီၤ Southeast Asia ပှၤပၢၤလီၢ်ဆ့ၣ်နီၤအဂီၢ်န့ၣ် ပယီၤကဒဲကဒဲန့ၣ် ဘၣ်ကူၣ်လိာ်သးမး, အခီမီမ့ၢ်တဲလၢတၢ်ကတိၤလၢလၢာ်န့ၣ် ဖါတံၢ်မ့ၢ်အီၤလဲၤဒီး အီၣ်ဆၣ်စူၣ်ကၠံန့ၣ် ကဘၣ်ဖီၣ်လိာ်သးစုဒီးကဘၣ်ဆ့ၣ်နီၤ တဲတကိးဒၣ်မ့ၢ်ဝံၤမးဒီး အဝဲကကဲဘၣ်ဝဲလီၢ်ဆ့ၣ်နီၤမးနီၤ, ခဲခဲခီဖျိလၢ ပယီၤကဒဲကဒဲအ့ၣ်လိာ်သးအဃိဒီး ပှၤတဒုးကဲလီၢ်ဆ့ၣ်နီၤဘၣ်, နာ်က့ဒီးအကဲဒၣ်ကရၢဖိလီၤ, အကဲဒၣ်ဝဲဒၣ် Southeast Asia ကရၢဖိလီၤ, ဘၣ်ဆၣ်နာ်က့ဒီးကဲဘၣ်လီၢ်ဆ့ၣ်နီၤဘၣ်မးနီၤ, ခီဖျိလၢအ့ၣ်လိာ်သးအဃိန့ၣ် ပယီၤကဒဲကဒဲအ့ၣ်လိာ်သးအဃိန့ၣ်မးနီၤ. အဃိဒီးတနံၣ်ညါဒုဒီး အဝဲဘၣ်က့ၤလၢ ဘၣ်က့ၤဝဲဒၣ်လၢ Malaysia ကဲထီၣ်ဝဲပၢၤလီၢ်ဆ့ၣ်နီၤမးနီၤ, ဒီးလၢကရၢဖိကျါဒုး ပယီၤဒုးအိၣ်မးမးလီၤမးနီၤ, ပယီၤဒုးကဲဝဲထံကီၢ်တဘ့ၣ်လံအဃိန့ၣ်ဒီး အအ့ၣ်လိာ်သးဂ့ၤ အဝါလိာ်သးဂ့ၤ ကရၢဖိန့ၣ် အကဲထီၣ်လီၤမး ကဲထီၣ်လီၤ ပှၤတထုးထီၣ်ဘၣ်. ဒီးလၢ Malaysia ဟီဒုန့ၣ် လၢအတၢ်ထီၣ်ကဲထီၣ်လီၢ်ဆ့ၣ်နီၤတဂီၤညါဒီး အမၤကန့ၢ်ထဲလဲၣ်အီၤဒုး ပတဲတဘၣ်ဘၣ်. နာ်က့လၢတၢ်ကွဲးဖီခိၣ်ဟီဒုး ကွဲးဝဲဒၣ်ဒုး ကကျဲးစၢးဃုဝဲကျဲ ကကျဲးစၢးဃုဝဲကျဲလၢကဘှီရှဲသကိးဝဲဒၣ် တၢ်ဂ့ၢ်ကီလၢကီၢ်ပယီၤမးဒီး Malaysia အီၤဒုးထံၣ်ဝဲဒၣ်လၢတၢ်ဂ့ၢ်ကီလၢနကဘှီရှဲလီၤန့ၢ်အဂီၢ်န့ၣ် မ့ၢ်ဒၣ်လၢပှၤကိးဂၤဒဲးန့ၣ် ကဘၣ်ထံၣ်လိာ်သး ထံၣ်လိာ်သးလီၤတဲသကိးဘှီရှဲလီၤမး, ဘၣ်ဃးလၢတၢ်ဒုးတၢ်ယၤဒုး အတဟ့ၣ်ဂံၢ်ဟ့ၣ်ဘါဝဲဘၣ်, တၢ်မၤသံမၤဝီဒုးတဟ့ၣ်ဂံၢ်ဟ့ၣ်ဘါဝဲဘၣ်, ဒီးအဝဲတဲစ့ၢ်ကီးဝဲဒၣ်လၢတၢ်ဃုထၢမ့ၢ်အိၣ်နာ်က့န့ၣ် ကဘၣ်မ့ၢ်တၢ်ဃုထၢန့ၣ် ပှၤအါ ခီမီအါကဒူၣ်န့ၣ် စ့န့ၣ် က stakeholder န့ၣ် ခီမီလၢပှၤလၢအဒုးပယီၤတဖၣ်မ့ၢ်ဂ့ၤ ပှၤလၢပယီၤကဒဲကဒဲအ့ၣ်လိာ်သးမ့ၢ်ဂ့ၤန့ၣ် ကဘၣ်ထံၣ်လိာ်သးတခဲလၢာ်လီၤ, ကဘၣ်ဒုးအိၣ်ထီၣ်ဝဲတၢ်ဃုထၢလၢပှၤအါဂၤတူၢ်လိာ်သ့မး တဲဝဲန့ၣ်မးနီၤ. အဝဲန့ၣ်ဘၣ်ဃးလၢ အဝဲ Asia ပှၤပၢၤလီၢ်ဆ့ၣ်နီၤမးနီၤ, ဒီး အဝဲတခါမးနီၤ ဒီးပကကွၢ်ဒုးမၤဟါကန့ၢ်ထဲလဲၣ်အီၤဒုးပတဲတဘၣ်ဘၣ်, ဒီးအဂၤတမံၤအီၤဒီးတဲစ့ၢ်ကီးလၢဘၣ်ဃးလၢတၢ်လံၣ်အီၣ်လီအီၣ်တၢ်သ့ၣ်တဖၣ်မးနီၤ, ဒ်သိးတၢ်လံၣ်အီၣ်တၢ်လၢကလံၤကျါ scammer သ့ၣ်တဖၣ်တဲသကိးဝဲက့ၤ ကဘှီရှဲသကိးကမၤသကိးဝဲက့ၤမးနီၤ, အဝဲတခီဒုးဒီး ပကဘၣ်ခိးကွၢ်က့ၤဒီးလၢခါဆူညါအီၤဒုးဒီး မၤဟါကန့ၢ်ထဲလဲၣ်အီၤဒုး တဲတဘၣ်ဘၣ်, အဝဲန့ၣ် မၤဝဲမ့ၢ်န့ၢ်ဒီး န့ၢ်ဝဲဒၣ် မ့ၢ်တန့ၢ်ဘၣ်ဒီး ကလဲၤဝဲ တဂၤဝံၤတဂၤ တဂၤဝံၤတဂၤမးနီၤ, ဒီးတၢ်ဂ့ၢ်တၢ်ကျိၤလၢအဂၤအီၤဒုးန့ၣ် ယတပျးသုလၢ ဖဲလၢၤဘၣ် ယတပျးသုဖဲဘၣ်မးလဲၣ်, အိၣ်ဒၣ်ယတၢ်ဂ့ၢ်တၢ်ကျိၤလၢအတက့ၢ်လၢယဖးဝံၤလီၤမးနီၤ, အဝဲန့ၣ် တဘျီဃီပှၤကညီဖိတနီၤဒီး နမ့ၢ်တဲဒၣ်န့ၣ် နဘၣ်ပျးန့ၢ်အီၤဒီးအက့ၢ်အဂီၤလၢနဟးလံၣ်အီၣ်လီအီၣ်ဆၣ်မ့ၢ်ဧါမ့ၢ်ဧါ, အဝဲဒ်သိးတၢ်ကစီၣ်ကွဲးဝဲအသိးဒီး ဒ်တၢ်စၢ်ပာ်လၢယတဲပျးအံၤမး, အဂၤတခါဒုဒီး တယံာ်ဘၣ် Donald Trump န့ၣ် ကကဲထီၣ်ကီၢ်ခိၣ်လီၤခဲဂီၤန့ၣ် 2025 ဒီးလၢမ့ၢ်ဝဲဒၣ် မုၢ်ဆၣ်မး မုၢ်ဆၣ်နံၤဒီး အဝဲကကဲထီၣ်ကီၢ်ခိၣ်, ဒီး Donald Trump န့ၣ် အတၢ်ရဲၣ်တၢ်ကျဲၤအိၣ်လၢကထံၣ်လိာ်သးဒီး Xi Jinping တရူးကီၢ်ခိၣ်မးနီၤ, အဃိန့ၣ်ဒီး မ့ၢ်ကဘၣ်လၢပှဲၤနံၤပှဲၤသီလၢခဲခဲဒီး အဝဲတပာ်ဝဲအမုၢ်နံၤမုၢ်သီဒံးဘၣ် နာ်က့ အိၣ်ဒီးတၢ်ရဲၣ်တၢ်ကျဲၤလံ လၢအကထံၣ်လိာ်သးဒီးတရူးကီၢ်ခိၣ် Xi Jinping, အဃိန့ၣ်ဒီး တရူးဒီးအမဲရကၤကီၢ်ခိၣ်မ့ၢ်ထံၣ်လိာ်သးဒီး ဆိကမိၣ်အကမၤန့ၢ်တၢ်သးလီဘျီတခါခါ လၢတၢ်ဂ့ၢ် နၤဒုတၢ်ဂ့ၢ်လၢ အါတက့ၢ်ဒီး Donald Trump ဒီး အဝဲမ့ၢ်တဲဒုးဘၣ်ဃးလၢ မုၢ်ကျိၤဝဲၤကွာ်တၢ်ဂ့ၢ်အါဘၣ်န့ၣ်, ဘၣ်ဃးလၢ တၢ်ဂ့ၢ်လၢအဂၤဒီး အဝဲတဲဒိၣ်ဒိၣ်ဘၣ်မးနီၤ အဝဲန့ၣ် မုၢ်ကျိၤဝဲၤကွာ်တၢ်ဂ့ၢ်တၢ်ကျိၤဒီးအါမးနီၤ အဝဲန့ၣ် ကမၤဝဲဒၣ်မုၢ်ကျိၤဝဲၤကွာ်, အဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်တခါလၢ အဝဲဒၣ် အဲၣ်ဒိးတဲပၠးတခါမး ဒီးလၢ Asia တၢ်အိၣ်ဖှိၣ်လၢခီဒုန့ၣ် Southeast Asia တၢ်အိၣ်ဖှိၣ်န့ၣ် တဲဘၣ်ဃးလၢ scammer မး scammer ခီဒုဒီးန့ၣ် ခဲခဲအီၤဒု scammer န့ၣ် ပှၤလံၣ်အီၣ်တၢ်ဒုဒီး မ့ၢ်ထဲ ပှၤလံၣ်အီၣ်တၢ်သ့ၣ်တဖၣ်ဒု တမ့ၢ်လၢအလဲၤအိၣ်ထဲလၢ ရွှေကုက္ကို ဒီး ခဲခဲဖးဘၣ် နီၢ်ကီၢ်လၢ Vietnam ကီၢ်န့ၣ်အိၣ် ဒ်သိးလၢ Cambodia န့ၣ်အိၣ် ဒ်သိးလၢ Laos န့ၣ်အိၣ် ယိၤကီၢ်န့ၣ်အိၣ် ဒီးဒူၣ်ဒီးနာ်က့ အမံၤတဒိၣ်သၣ်တဒိၣ်ထဲသိးဒီး ရွှေကုက္ကို ဒီး ခဲခဲဖးဘၣ်မး ခဲခဲန့ၣ် ရွှေကုက္ကို ဒီး ရွှေကုက္ကို ဒီး အဝဲ ခဲခဲဖးဒီး အမံၤဒိၣ်သၣ်ဒိၣ်လီၤ ယဆိကမိၣ်န့ၣ် ပပှၤကညီဖိသ့ၣ်တဖၣ်နာ်က့ဒီး နီၢ်ကီၢ်ဒီးကဘၣ်မၤဃံးထီၣ်ဝဲတၢ်သိၣ်တၢ်သီ ပှၤအိၣ်လၢ ခဲခဲဖး ပှၤအိၣ်လၢ ရွှေကုက္ကို သ့ၣ်တဖၣ်အီၤဒီး ကဘၣ်လီၤဘၣ်လီၤစံးဝဲဒၣ် တရူးသ့ၣ်တဖၣ်န့ၣ် တၢ်သူၣ်ထီၣ်ဘှီထီၣ်အပူၤန့ၣ် မတၤတဂၤအိၣ်မလီၤဒီး ကဘၣ်လီၤဆဲးကွၢ်ပိာ်မးယံၤ ဒီးမၤပတီၢ်ထဲဒုးမၤဝဲသ့မး နီၢ်ကီၢ်ဒုးန့ၣ် မ့မ့ၢ်လၢနတၢ်အိၣ်ဒီးနတၢ်စံးထီၣ်ကမီၤပှဲၤတုၤအသိးလၢနထံကီၢ် မ့ၢ်အိၣ်ဒီးထံကီၢ်ဒုး နတၢ်သဘျ့အီၤဒုးဒီး နကဘၣ်ပျဲနုာ်ဝဲဒၣ်ထံဂၤကီၢ်ဂၤသ့ၣ်တဖၣ်အတၢ်ကစီၣ် ဒ်သိးလၢ AFP မ့ၢ်ဂ့ၤ BBC မ့ၢ်ဂ့ၤ ဒ်သိးလၢတၢ်ကစီၣ်သန့လၢအဒိၣ်ဒိၣ်သ့ၣ်တဖၣ်မး CNN မ့ၢ်ဂ့ၤန့ၣ် အဝဲကဘၣ်လဲၤဒ်သိးလၢ ကဘၣ်ပျဲနုာ်လီၤဝဲလၢ ကဘၣ်ပျဲနုာ်လီၤလၢ ရွှေကုက္ကို တၢ်လီၢ်ဒီး ပှၤဟံးတၢ်ကစီၣ်လၢမံၤဒိၣ်သၣ်ဒိၣ်သ့ၣ်တဖၣ်န့ၣ် အကဘၣ်လဲၤလီၤလၢတၢ်လီၢ်ဝဲန့ၣ် ကဘၣ်ဒိတၢ်ဂီၤတၢ်ဖီၣ်လီၤန့ၣ် ကဘၣ်ဟံးန့ၢ်ဝဲ တၢ်အုၣ်ကီၤယဲန့ၣ် ဝံၤမးဒီးအဝဲန့ၣ် ပတဲလဲၣ် အဝဲန့ၣ် နကပာ်ဖျါထီၣ်လၢ နဟံးဝဲမူဒါတဲာ်တဲာ်ဖျုးဖျုးယဲၢ် ဘၣ်ဆၣ်သနာ်က့အီၤဒုးဒီး ဝဲပှၤကညီတခီဒုးလၢပကညီလီၤဆီလၢ DKBA PC မၤတသ့ဘၣ်န့ၣ် ဘၣ်မနုၤလဲၣ် တၢ်လၢ ခဲခဲဖးဂ့ၤ ရွှေကုက္ကို သ့ၣ်တဖၣ်န့ၣ် အိၣ်ဒၣ်လၢပယီၤပဒိၣ်အစုပူၤလီၤ. မ့ၢ်လဲၣ် တၢ်လၢပယီၤအိၣ်ဒၣ်လၢ နေပြည်တော် အစုပူၤလီၤ. အဝဲ ခီဖျိလၢပကညီန့ၣ် ဒ်သိးယတဲလီၤ ခီဖျိတၢ်အိၣ်ဆၢယၢ်လၢ federal မ့ၢ်ဂ့ၤ တၢ်ဟးလူၤတဲဝဲ democracy မ့ၢ်ဂ့ၤန့ၣ် တၢ်ကတိၤဘၣ်န့ၣ် အကဲဝဲထံလီၢ်ကီၢ်ပူၤ တၢ်ဒုးတၢ်ယၤတၢ်အ့ၣ်လိာ်ဝါလိာ်အဃိန့ၣ်ဒီး နကပျဲနုာ်လီၤဝဲဒၣ် တၢ်ကစီၣ်သန့လၢအမံၤဒိၣ်သၣ်ဒိၣ်လၢကလဲၤနုာ်လၢဟီၣ်ကဝီၤဝဲန့ၣ် ကန့ၢ်အဂီၢ်န့ၣ် နကဘၣ်န့ၢ်တၢ်ပျဲလၢ နေပြည်တော် လီၤ. နေပြည်တော် မ့ၢ်တဟ့ၣ်တၢ်ပျဲဘၣ်န့ၣ်ဒီး အဝဲကဲထီၣ်တၢ်ကီတၢ်ခဲ မ့ၢ်လၢအဝဲန့ၣ် ခီမီနမၤကမၣ်ဝဲဒၣ်ထံကီၢ်တၢ်သိၣ်တၢ်သီ အဝဲန့ၣ် ကဲထီၣ်ကန့ၣ်မး အဃိန့ၣ်ဒီး ဒီးပှၤလၢ ကၢ်လီၤဆီဒၣ်တၢ်လၢပှၤလၢထံအဝဲဒၣ် တၢ်ကစီၣ်သန့လၢအဒိၣ်ထီသ့ၣ်တဖၣ်န့ၣ် အသုသ့ၣ်န့ၣ် လၢအကဘၣ်လဲၤဆူယိၤကီၢ်ဝံၤ အကဘၣ်လဲၤခီဝဲဒၣ်သုးမုၢ်ကျိၤဝၢ်လၢ ဘံၣ်ဘံၣ်ဘၢဘၢလၢအကဘၣ်လဲၤခီဟုၣ်ခီဘျၣ်န့ၣ် အညီနုၢ်နၤတမၤဝဲဘၣ်ပှၤသ့ၣ်တဖၣ်န့ၣ် အါတက့ၢ်လၢအဝဲကဘၣ်န့ၢ်ဝဲတၢ်ပျဲလၢဖီၣ်သဲစးလၢထံကီၢ်ဒီးတဘ့ၣ်တဘ့ၣ်မးန့ၣ် အမၤဝဲလီၤ. အကဘၣ်လဲၤဝဲဒၣ်ဒိးဒီးကဘီယူၤ လဲၤဝဲဆူ နေပြည်တော် နေပြည်တော် မးဒီး ဟဲက့ၤထီၣ်ဆူ ရွှေကုက္ကို ဟဲထီၣ်ဆူ ခဲခဲဖးမးဒီး ဟဲဒိတၢ်ဂီၤတၢ်ဖီၣ်ဝံၤမးဒီး က့ၤကဒါဝဲ ခီမီဒိးထီၣ်ကဒါဘီယူၤဒီး က့ၤကဒါဆူမ့ၢ်လဲၤအိၣ်လၢအမဲရကၤ မ့ၢ်အိၣ်လၢယဲန့ၣ်မး မ့မ့ၢ်လၢအဝဲကလဲၤအိၣ်ဝဲဒ်သိးလၢ ကလဲၤဖဲ မဲၢ်ဆီး မဲၢ်ဆီးလီၤဒီးလဲၤလၢတိၤဖးလၢ်ဒီးခီဂီၤထံကျိသုးမုၢ်ကျိၤဝၢ်န့ၣ် တၢ်ကစီၣ်သန့လၢအဒိၣ်ထီသ့ၣ်တဖၣ်န့ၣ် အတမၤဝဲဘၣ်တဖၣ်န့ၣ် မ့ၢ်လဲၣ် အကဲဝဲတၢ်လၢနမၤကမၣ်ဝဲတၢ်သိၣ်တၢ်သီမး တၢ်ဝဲန့ၣ် ခီမီ နလဲၤခီဆူပှၤထံပှၤကီၢ်လၢအတဖီၣ်သဲစးဘၣ်န့ၣ် အဝဲန့ၣ် နမ့ၢ်မၤဒီးတၢ်ကစီၣ်သန့သ့ၣ်တဖၣ်န့ၣ် အဘၣ်ဒိလီၤမး အဘၣ်ဒိအဃိန့ၣ် အမၤဝဲတသ့ဘၣ် ဒီး ဒ်သိးလၢ အမဲၢ်ဆီးအီၤဒုးမ့ၢ်မး မဲၢ်ဆီးထံဝါခီန့ၣ် ပယီၤပၢၤကီၢ်သ့ၣ်တဖၣ်အိၣ်လီၤ နာ်က့ပယီၤပၢၤကီၢ်သ့ၣ်တဖၣ်န့ၣ် အတဟ့ၣ်ဝဲခွဲးဘၣ်လၢ အဝဲကဘၣ်န့ၢ်တၢ်ပျဲလၢ နေပြည်တော် မး ဟ့ၣ်ဝဲခွဲးသ့လီၤ. ဒီးမ့မ့ၢ်လၢတၢ်ကစီၣ်သန့ဆံးဆံးဖိလၢမုၢ်ဆ့ၣ်မုၢ်ဂီၤ ပှၤတဂၤခံဂၤတၢ်မၤရၣ်ဒုးလဲၤဝဲသ့မး လဲၤခီဂီၤဟုၣ်ခီဘျၣ်လၢ ပယီၤကီၢ်လဲၤ ခီဖဲထံဝါခီလဲၤခီဝံၤဒိတၢ်ဂီၤလၢထံလၢထံဟဲက့ၤ တၢ်တဖၣ်န့ၣ် တမ့ၢ်တၢ်တယၢဃၢဘၣ်ဒီး တမ့ၢ်တၢ်လၢအလၢထီၣ်ပှဲၤထီၣ်စ့ၢ်ကီးဘၣ်. မ့မ့ၢ်တၢ်ခဲလၢာ်န့ၣ် နီၢ်ကီၢ်နကဘၣ်လဲၤန့ၢ်လၢ နေပြည်တော် မ့မ့ၢ်လၢပှၤကညီမ့ၢ်ဘူးဘၣ်ဒီးလီၤတၢ်သဘျ့ မ့ၢ်ဆၢ declare independent ဝံၤလီၢ်ခံန့ၣ် အဝဲန့ၣ် န authorize နဟ့ၣ်ဝဲခွဲးလၢတၢ်ကစီၣ်သန့လၢအဒိၣ်ထီ အဝဲလဲၤန့ၢ်နအိၣ် နဟ့ၣ်အီၤတၢ်ပျဲ ဟ့ၣ်အီၤလံာ်လဲၢ် အဝဲမၤသ့ အဝဲန့ၣ်ကိးဒၣ်လၢဖီၣ်သဲစးလၢ international platform ဖီခိၣ်မး. ပယီၤမ့ၢ်တပာ်ပနီၣ်ဒီး နဝဲသ့ၣ်တလိၣ်ဘၣ်. ပယီၤမ့ၢ်တဟ့ၣ်နကီၢ်နၤတလိၣ်ဘၣ် ခီဖျိလၢနဘူးဘၣ်ဒီးတၢ်သဘျ့ဝံၤအဃိန့ၣ်ဒီး ပှၤသ့ၣ်တဖၣ်န့ၣ် အိၣ်ဒီးတၢ်ခွဲးတၢ်ယာ် လၢကလဲၤလၢနတၢ်လီၢ် နဟ့ၣ်အီၤတၢ်ပျဲ အဝဲန့ၣ်ဒီး အဝဲဟးဒိတၢ်ဂီၤတၢ်ဖှီၣ်ဟးမၤမၤသ့ အဝဲန့ၣ်လၢဖီၣ်သဲစးလၢ international platform အတဘၣ်ဒိသုသ့ၣ်ဘၣ်မး အဝဲတဘၣ်ဒိဝဲဒၣ်ဘၣ်. နာ်က့မ့မ့ၢ်လၢခီဖျိလၢဒ်သိးလၢပှၤဂဲၤဆၢထၢၣ်လၢ federal မ့ၢ်ဂ့ၤ ဟးလူၤတဲ democracy မ့ၢ်ဂ့ၤန့ၣ် အဝဲန့ၣ်တၢ်ကစီၣ်သန့လၢအဒိၣ်သ့ၣ်တဖၣ်န့ၣ် အတမၤနၢ်ကၠိဝဲဘၣ်သ့ၣ်တဖၣ်န့ၣ် တဲလၢအဝဲဒၣ်တၢ်မ့ၢ်န့ၢ်တၢ်ပျဲမးဒီး အကလဲၤမၤဝဲလီၤ. မ့ၢ်တန့ၢ်တၢ်ပျဲဘၣ်န့ၣ် အတလဲၤဝဲဘၣ်. အဒိ အဝဲန့ၣ်တၢ်ဝဲတၢ်တခါမးနီၤ အဝဲန့ၣ်ပဘၣ်သ့ၣ်ညါ အဝဲန့ၣ်ခါ အဝဲန့ၣ်ယက့ၤတဲန့ၢ်လၢပှၤကညီတၢ်ဂ့ၢ်ကီမး အဃိန့ၣ်ဒီး ပှၤကညီတၢ်ဂ့ၢ်ကီဒုးအိၣ်ဖးဒိၣ်မး. နာ်က့ဒီး မ့ၢ်လၢတၢ်ဘၢၣ်စၢၤဒီး ဘၣ်အိၣ်သ့သ့ဘၣ်ဘၣ်ယဲလီၤ မၤတဘၣ်ဘၣ်. ပာ်ဒ့ၣ်ပာ်ကမၣ်သးဒီး တကဲဘျုးကဲဖှိၣ်နီတမံၤဘၣ် အိၣ်ဒၣ်လၢကဘၣ်နၢ်ပၢၢ်လိာ်သးလီၤ. ဒီးအံၣ်စရ့လး မ့မ့ၢ်လၢအံၣ်စရ့လးဒီး Palestine တၢ်ဂ့ၢ်ဒုန့ၣ် ခဲခဲန့ၣ် ဘၣ်မနုၤလၢအံၣ်စရ့လးလၢအဘၣ်မၤတ့ၢ်တၢ်ခါန့ၣ်ဒီး လၢနမ့ၢ်ကွၢ်ဒ်သိးလၢ Antony Blinken နာ်က့န့ၣ် အဝဲတဲဝဲဒၣ်ခဲခဲန့ၣ် Palestine န့ၣ် အသုးန့ၣ် Hamas န့ၣ် အသုးန့ၣ် အိၣ်အါန့ၢ်ဒံးလၢအပူၤကွံာ်ဒီး တဲဝဲဒၣ် လၢအပူၤကွံာ်န့ၣ် အံၣ်စရ့လးခးလဲၤလိၤန့ၣ် သံအီၤတဝီဖိန့ၣ် တသံဝဲသုးဖိဒီးတၢ်န့ၣ်ကွၢ်ကၢ် သံဝဲဒၣ်လၢ အဝဲသုးဖိတသံမး သံ အဝဲ Hamas အသုးဘၣ်တသံဒုးသံက့ၤမး သံန့ၣ်သံတအါဘၣ်တၢ်န့ၣ် သံအါလၢပှၤတဝီဖိဒီး ပှၤတဝီဖိ ပှၤသုးဖိတသံဒီး ခဲခဲပှၤသုးဖိအါန့ၢ်အလီၢ်ဒံး တဲဝဲဒၣ် ဘၣ်မနုၤမးသုးဖိအါအလီၢ်န့ၣ် ခဲခဲလၢ Syria န့ၣ် အစးစံၣ်ဒီး အစးစံၣ်လီၤမၢ် အစးစံၣ်ဝံၤလၢ အစးစံၣ်လၢ Russia လီၤဒီး ခဲခဲန့ၣ် ပှၤ Palestine အိၣ်ဝဲဒၣ်လၢ Syria ကီၢ်သ့ၣ်တဖၣ်န့ၣ် ဟဲက့ၤကဲကဒါက့ၤသုးဒီးလၢ Hamas သုးဒီး အဃိန့ၣ် Hamas န့ၣ် သုးအါထီၣ်ဝဲဒၣ်န့ၣ် တၢ်ဒုးကတၢၢ်လံန့ၣ်တခါလီၤ သုးသ့ၣ်ဟဲက့ၤကဒါလၢအဝဲ Hamas တၢ်လီၢ်န့ၣ် အဃိန့ၣ်ဒီး အံၣ်စရ့လးန့ၣ်ဒွးဝဲဒၣ်ပှၤ တၢ်လၢနဟးလူၤခးဝဲလၢတၢ်ကဆူးတၢ်ကတ့ၢ်ယါန့ၣ် နမၤတနၢၤယဲဘၣ်လဲၣ် တၢ်လၢနမ့ၢ်တဲလၢနၤခးယၤခးဒီး ပှၤ Hamas ဒီးအခးအံၣ်စရ့လးတနၢၤဘၣ်. ဘၣ်ဆၣ်သနာ်က့ဒီး အဝဲမၤဝဲဒၣ်ခးဝဲဒၣ်လၢလွံၢ်ဂၤယဲၢ်ဂၤဝံၤဒ်လၢထံၣ်လွံၢ်ဂၤလွံၢ်ဂၤယဲၢ်ဒ်ယါလီၤဒီး ပှၤ အံၣ်စရ့လးနာ်က့လၢတၢ်ကဆူးတၢ်ကတ့ၢ်လၢဟံၣ်တၢၤခီၣ်တၢၤကဆူးကတ့ၢ်လၢဟီၣ်ခိၣ်ဖီလာ် အံၣ်စရ့လးန့ၣ်မၤတပ့ၢ်ယဲဘၣ် တၢ်တနံၤအါသီအါလီၤန့ၣ် နမၤတပ့ၢ်ဘၣ်. မ့မ့ၢ်လၢနၤခးယၤခးဒီး နမၤအံၣ်စရ့လးတနၢၤဘၣ်. ဘၣ်ဆၣ်သနာ်က့ နမၤဝဲဒၣ်လၢဖဲဂုၢ်တသံနီၣ်လဲၣ်တကးမ့ၢ်န့ၣ် အံၣ်စရ့လးမၤဝဲကွၢ်ကးအံၤမး အဟံၣ်ဒိၣ်အဃီဒိၣ်ဝဲတၢ်လီၢ်တၢ်ကျဲအိၣ်ဖဲလဲၣ်ဖဲလဲၣ်ဒီးထံၣ်ဝဲက့ၢ်ဘၣ်. ဘျီဒုဒီးအံၣ်စရ့လးဟး ကၠိလီၤနၤကၠိဝဲဒၣ်ကျိဖးဒိၣ်လၢတဝီ ဒူဖိတဝီဖိကျါလီၤ ပှၤဒူဖိတဝီဖိသံလီၤ ပှၤတၢ်န့ၣ် ကဲထီၣ်န့ၣ် တၢ်ကီတၢ်ခဲထံဂၤကီၢ်ဂၤ ကိးပသူကိးပတီၤ အံၣ်စရ့လးကီၢ်ခိၣ်ဒီးအဒုဒီးပှၤဆှၢပၠးလၢ ICC လၢပှၤကဘၣ်ဖီၣ်ပၠးအီၤဒၣ်န့ၣ် အကဲထီၣ်တၢ်ကဲထီၣ်တၢ်ခဲတခါအံၤမး ခီမီန့ၣ် အဃိန့ၣ်ဒီး တမံၤတမံၤဂ့ၤန့ၣ်ဒီး ပှၤအါဂၤန့ၣ် တဲဝဲဒၣ်လၢ တၢ်ခဲလၢာ်န့ၣ် ကဘၣ်ကတၢၢ်လၢကတၢၢ်လၢစီၢ်နီၤခိၣ်လီၤမး တဲဝဲဒၣ် မ့ၢ်ကီလၢအံၣ်စရ့လး Palestine တၢ်ဂ့ၢ်န့ၣ် မ့မ့ၢ်လၢနၤခးယၤခး နၤအ့ၣ်လီၤမး ယၤအ့ၣ်လီၤဒီး အဝံၤတသ့ဘၣ်မး အဲၣ်ဒိးတဲဝဲဒၣ်န့ၣ်မးနီၤ. ဒီးလၢပယီၤကီၢ်နာ်က့ ယသး Asia chairman တဂၤန့ၣ် တဲဝဲဒၣ် မ့မ့ၢ်လၢမ့ၢ်အ့ၣ်လိာ်သးဝါလိာ်သး ပယီၤကဒဲကဒဲ မ့ၢ်အ့ၣ်လိာ်သးယၤဒီး အကတၢၢ်တသ့ဘၣ် တဲဝဲဒၣ်. အိၣ်ဒၣ်လၢသုတကဒဲကဒဲဒီး ကဘၣ်တဲသကိးတၢ်ဒီး ကဘၣ်ထံၣ်လိာ်သးဒီး ကဘၣ်ဘှီရှဲဝဲလၢ စီၢ်နီၤခိၣ်လီၤမး အဝဲတဲယၤန့ၣ်မးနီၤ. အဃိန့ၣ် တနံၤညါဒီး ဟ့ၣ်ခီဟ့ၣ်နီၤပှဲၤလီၤ. တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်တၢ်ဖိမးနီၤ.